ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီလၢယိၤကျိာ် တဲဝဲ မင်းအောင်လှိုင် ร่วมงานวันรำลึกพ่อองซานซูจี ครั้งแรกในรอบ 4 ปี. အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်တနံၣ်ညါအံၤတၢ်လီၤဆီဒၣ် မင်းအောင်လှိုင် လဲၤပာ်ဖျါထီၣ်ဝဲဒၣ်အသး ဖဲတၢ်မၤဝဲဒၣ်တၢ်သ့ၣ်နီၣ်ထီၣ်က့ၤ ဗိုလ်ချုပ်အောင်ဆန်း အမုၢ်နံၤန့ၣ်လီၤ. အဝဲအံၤန့ၣ် တဲဝဲဒၣ် မင်းအောင်လှိုင် လဲၤဖျါထီၣ်ဝဲဒၣ်လၢတၢ်ဆၢကတီၢ် 4 နံၣ်အတီၢ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 27 နွံ 2025 ဖဲမုၢ်ဆါခီ 11 နၣ်ရံၣ် အမံးနံး 10 န့ၣ်လီၤ. တၢ်တခါအံၤတၢ်လဲၤသးသ့နၤ လၢအပူၤကွံာ်ဒုး မင်းအောင်လှိုင် တမၤတအိၣ်ဘၣ်, တၢ်အဝဲကဲဝဲ အဝဲ ဒေါ်အောင်ဆန်းစုကြည် အပၢ်ဒီး အဃိသတးန့ၣ်ဒုး အဝဲပာ်ဝဲဒၣ်လၢမ့ၢ်ဒုၣ်ဒါလီၤ. တလဲၤဟ့ၣ်ဝဲဒၣ်တၢ်လၤကပီၤဘၣ်. ဘၣ်ဆၣ်သနာ်က့ တၢ်တနံၣ်ညါအံၤတၢ်လီၤဆီနၤ, မ့ၢ်မင်းအောင်လှိုင် ကကဲထီၣ်က့ၤပှၤဂ့ၤဃီဧါ, ပှၤတဂၤဧၢ ပာ်သူၣ်ပာ်သးသကိးနီၤ. မ့ၢ်ကဲထီၣ်ပှၤဂ့ၤဒီးအဂ့ၤကီးလီၤ, မ့ၢ်တၢ်သးခုလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ် မင်းအောင်လှိုင် ဒ်အဝဲမ့ၢ်ဝဲခါခါအံၤကီၢ်ပယီၤအပှၤပၢထံအီၣ်ကီၢ်ခိၣ်ဒိၣ်ကတၢၢ်န့ၣ် လဲၤပာ်ဖျါထီၣ်ဝဲဒၣ်အသး လၢ 78 ဝီတဝီ တၢ်မၤဝဲဒၣ်တၢ်သ့ၣ်နီၣ်ထီၣ်က့ၤ ဗိုလ်ချုပ်အောင်ဆန်း တဲဝဲဒၣ်ကကါန့ၣ်, အနီၢ်ကီၢ်န့ၣ်ဒုးစးထီၣ်လၢ 2021 ဖဲမင်းအောင်လှိုင် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် နပှၤဖးတလဲၤပာ်ဖျါထီၣ်အသး တလဲၤဟ့ၣ်တၢ်ယူးယီၣ်ပာ်ကဲ ဆူ ဗိုလ်ချုပ်အောင်ဆန်း နီတဘျီဘၣ်န့ၣ်လီၤ. တၢ်တဝီညါအံၤပှၤ အဝဲလဲၤပာ်ဖျါထီၣ်သးဃဲကလၤနီၤ. တၢ်ကစီၣ်ကွဲးကဒီးဝဲဒၣ်ကကါအံၤ တဲဝဲဒၣ် မ့ၢ်ဝဲဒၣ် မုၢ်နံၤတနံၤလၢကီၢ်ပယီၤပာ်ပနီၣ်ဃာ်ဝဲဒၣ်လၢမ့ၢ်တၢ်အိၣ်ဘှံးအိၣ်သါ ကီၢ်လီၤဝါကိးဝဲဒၣ်လၢ holiday အမုၢ်နံၤ ဒ်သိးဒီးကမၤဝဲဒၣ်တၢ်သ့ၣ်နီၣ်ထီၣ်က့ၤဝဲ ဗိုလ်ချုပ်အောင်ဆန်း အဝဲန့ၣ်ဒီးမ့ၢ်ဝဲဒၣ်အပှၤတဂၤ လၢဃ့ထီၣ်ဝဲဒၣ်တၢ်သဘျ့လၢအဲကလံး ဒီးမ့ၢ်စ့ၢ်ကီးဝဲဒၣ် ဒေါ်အောင်ဆန်းစုကြည် အပၢ်, ဒီးမ့ၢ်ဝဲဒၣ်ပှၤတဂၤ လၢဘၣ်တၢ်မၤသံအီၤ လီၤရၢၢ်လီၤစၢၤ တဲဝဲဒၣ် ပၣ်ဃုာ်စ့ၢ်ကီးဝဲဒၣ်ဒီးပဒိၣ်ပပှၢ် ဆၢကတီၢ်ဖဲန့ၣ်န့ၣ် နွံဂၤ, ဆၢကတီၢ်ဖဲန့ၣ်န့ၣ် တဲဝဲဒၣ်ဘၣ်ဝဲဒၣ်ဖဲ ကီၢ်ပယီၤန့ၣ် တၢ်ဆီတလဲကအိၣ်ထီၣ်ဝဲဒၣ် ခီပညီန့ၣ်လၢအဲကလံး ကဟ့ၣ်လီၤက့ၤဝဲဒၣ်တၢ်သဘျ့ ဆူပယီၤအစုပူၤ ဘၣ်ဝဲဒၣ်ဖဲ တၢ်ဆၢကတီၢ်ဆဲးဆၢလီၤဝဲဒၣ်အသး အဆၢကတီၢ်ခါန့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်မၤသံဝဲဒၣ်အီၤ ဖဲန့ၣ်န့ၣ်လီၤ. ဗိုလ်ချုပ်အောင်ဆန်း န့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဂီၤမူပူၤန့ၣ်ဒီး ပထံၣ်ဘၣ်လၢ မင်းအောင်လှိုင် လဲၤပၢၢ်ထီၣ်ဝဲဒၣ် လၢတၢ်ဟ့ၣ်လီၤသး တၢ်အလၢထူၣ်ဧါ တမ့ၢ်အလၢထူၣ်ဘၣ် ကယိၤကိးဝဲဒၣ် အနုစရိစထၣ် ကဲဝဲဒၣ်တၢ်လီၢ်တတီၤ လၢဘၣ်တၢ်ပာ်ပနီၣ်ဃာ်ဝဲဒၣ်လၢမၤထူရၤ တၢ်ဟ့ၣ်လီၤသးအလီၢ်လၢအိၣ်ဝဲဒၣ်လၢဝ့ၢ်တကူၣ် အိၣ်ဘူးလီၤစ့ၢ်ကီးဝဲဒၣ်အသးဒီး ဆွ့တကိၤ ဃိၣ်ဖးဒိၣ် အဝဲလဲၤပာ်ဖျါထီၣ်သးတဘျီညါန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး သုးခိၣ်သုးနၢ်သ့ၣ်တဖၣ်တဘျုးဂၤန့ၣ်လီၤ. တလဲၤဝဲဒၣ်စုယၢ်ခီထဲတဂၤဘၣ်, လဲၤကွဲလီၤသးဒီးအသုးခိၣ်သုးနၢ်သ့ၣ်တဖၣ်, တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢတၢ်မၤဝဲဒၣ်တၢ်သ့ၣ်နီၣ်ထီၣ်က့ၤ ဗိုလ်ချုပ်အောင်ဆန်း လၢအဝဲမ့ၢ်ဝဲဒၣ်ပှၤဟ့ၣ်လီၤသးမၤထူရၤ လၢကီၢ်ပယီၤအဂီၢ် တၢ်လဲၤပာ်ဖျါထီၣ်သးတဘျီညါအံၤန့ၣ် တဲဝဲဒၣ်မ့ၢ်ဝဲဒၣ် လၢတၢ်ဆၢကတီၢ် 4 နံၣ်အတီၢ်ပူၤန့ၣ် အတိခိၣ်ကတၢၢ်တဘျီလီၤ. လၢ မင်းအောင်လှိုင် လဲၤပာ်ဖျါထီၣ်ဝဲဒၣ်အသးဖဲအဝဲဟံးဝဲဒၣ် တၢ်စိတၢ်ကမီၤလၢ ဒေါ်အောင်ဆန်းစုကြည် အပဒိၣ်အစုပူၤဝံၤအလီၢ်ခံ ဒီးဖဲန့ၣ်အခါန့ၣ်ဒီး ဒ်သိးဒီးပသ့ၣ်ညါအသိး ကီၢ်ပယီၤဒီတဘ့ၣ်ပူၤန့ၣ် တၢ်တမုာ်တၢ်တခုၣ်ဘၣ်ကဲထီၣ် တၢ်အ့ၣ်လီၤဝးလီၤ တၢ်ဒုးတၢ်ယၤကဲထီၣ်ဝဲဒၣ်အသးဒိၣ်ဒိၣ်မုၢ်မုၢ်, ပသူလၢတၢ်ကတိၤလၢတၢ်ဒုးလၢ ထံလီၢ်ကီၢ်ပူၤဒီး ပသူအီၤသ့န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ်ဒုး အဝဲဟီၣ်ခိၣ်ဒီဖျၢၣ်လီၤ ထံဂုၤကီၢ်ဂၤသ့ၣ်တဖၣ်ဆီၣ်သနံးဝဲဒၣ် မင်းအောင်လှိုင် ဒီးအပဒိၣ်သ့ၣ်တဖၣ်န့ၣ် လၢအဝဲကမၤန့ၢ်ဆူၣ်ဝဲဒၣ်တၢ်ဃုထၢ လၢ 2025 နံၣ်လၢအံၤ တၢ်ဃုထၢဘျီဝဲအံၤန့ၣ်ဒီး ဘၣ်တၢ်သီၣ်ဝံသဲကလၤ ဘၣ်တၢ်စံးသကိးဝဲဒၣ်အါမံၤအါမျိုးလၢတၢ်ဃုထၢဝဲအံၤန့ၣ် တမ့ၢ်ဃၣ်တၢ်ဃုထၢလၢ အကဆှီလၢအလီၤလဲဘၣ်, မ့ၢ်ဝဲဒၣ်တၢ်ဃုထၢလၢ ပကတဲတ့ၢ်မးလၢကပှဲၤမးဒီးတၢ်ကဘျံးကဘျၣ်သ့ၣ်တဖၣ်န့ၣ်လီၤ. ဒီးလၢတၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲးတဲဝဲဒၣ်လၢ ပမ့ၢ်ဘၣ်ကွၢ်က့ၤ လၢ ဒေါ်အောင်ဆန်းစုကြည် တကပၤ ခါခါအံၤခီန့ၣ်ဒီး လၢအဝဲ ဘၣ်တၢ်ဒုးဃာ်အီၤလၢဃိာ်ပူၤ, လၢပှၤလၢအဒုးဃာ်တၢ်န့ၣ်ဒီးမ့ၢ်ဝဲဒၣ် မင်းအောင်လှိုင် ဒီးအပဒိၣ်သ့ၣ်တဖၣ်န့ၣ်လီၤ. ဒီးခါခါအံၤန့ၣ်ဒုး ဒေါ်အောင်ဆန်းစုကြည် အဝဲဘၣ်မၤဝဲဒၣ် birthday ဖဲအပူၤကွံာ်န့ၣ်လၢဃိာ်ပူၤ, အဝဲသးနံၣ်ထီၣ်ဘး 80 လံ, မ့ၢ်ပှၤသးပှၢ်လံ. မ့မ့ၢ်ပှၤလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်ဒ် ယဆိကမိၣ်သး ဘၣ်တဘၣ်ကအိၣ်လၢလီၢ်မံခိၣ် ကအိၣ်လၢခးဆ့ၣ်နီၤ ပှၤကဘၣ်ဒုးအီၣ်မ့ၤ ကဘၣ်ကသါလၢ oxygen လံ ဘၣ်ဆၣ်သနာ်က့ဒီး ဒေါ်အောင်ဆန်းစုကြည် ဒုးတၢ်အိၣ်ဆူၣ်အိၣ်ချ့ဂ့ၤဖဲအကြၢးနီၤ. မ့ၢ်ဘၣ်ကွၢ်ကဒါက့ၤလၢတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပှၤအါဒံအါဂၤ ဘၣ်ယိၣ်တၢ်လၢအဝဲအဂီၢ်စ့ၢ်ကီး ဘၣ်မနုၤအဃိသတးလဲၣ် ပယီၤပဒိၣ်န့ၣ် တပာ်ဖျါထီၣ်ဝဲဒၣ်ဘၣ် တၢ်လၢ ဒေါ်အောင်ဆန်းစုကြည် န့ၣ်ဒီးမ့ၢ် အတၢ်အိၣ်ဆူၣ်အိၣ်ချ့ဂ့ၤထဲလဲၣ် ဘၣ်တၢ်အံးထွဲကွၢ်ထွဲဝဲဒၣ်ဂ့ၤထဲလဲၣ်. မ့မ့ၢ်လၢအတၢ်အိၣ်ဆူၣ်အိၣ်ချ့န့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ်လၢအဖိခွါ လၢအမံၤဝဲဒၣ် Kim Aris နီၤ. Kim Aris န့ၣ်ဒီး အဝဲပာ်ဖျါထီၣ်ဝဲသးမိၢ်တၢ်အိၣ်ဆူၣ်အိၣ်ချ့မၤသးကလဲၣ်ကလဲၣ်န့ၣ်ဒုး သးတဲသ့ဒၣ်တၢ်ဒိၣ်ခိၣ်ဒိၣ်ဆံးလီၤ. ဘၣ်မနုၤအဃိသတးလဲၣ် သးန့ၢ်ဘၣ်သးမိၢ်တၢ်ပရၢအကတၢၢ်တဘ့ၣ်န့ၣ် မ့ၢ်ဝဲဒၣ်လၢအပူၤကွံာ် 2 နံၣ်လံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး မ့ၢ်ဝဲဒၣ်တၢ်သ့ၣ်ညါဘၣ်အမိၢ်အတၢ်အိၣ်ဆူၣ်အိၣ်ချ့လၢအပူၤကွံာ် 2 နံၣ်လံဒုး ဖးယံာ်လံ. ဖဲန့ၣ်န့ၣ်ဒီးကဘၣ်ဝဲဒၣ် အသးအိၣ်ဝဲဒၣ် 78 နံၣ် အဆၢကတီၢ်ခါဖဲန့ၣ် ခါခါအံၤဒီး 80 လံ တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ကွဲးဝဲဒၣ်ပှဲၤန့ၣ်န့ၣ်လီၤ. ပကွၢ်လၢတၢ်ဂီၤမူဒီး အဝဲ မင်းအောင်လှိုင် အတၢ်လဲၤတဘျီညါအံၤ လဲၤပာ်ဖျါထီၣ်ဝဲဒၣ်အသးန့ၣ်ဒီး လၢ video ပူၤန့ၣ် ယထံၣ်ဝဲဒၣ် ပှၤကညီပၢ်တဂၤက့ၤနၤ မ့ၢ်ကညီတမ့ၢ်ကညီသ့ၣ်ညါဘၣ်, ကးဝဲဒၣ်ဆံးကၤဂီၤဆှဲကလးတဘ့ၣ် လၢ ဗိုလ်ချုပ်အောင်ဆန်း အဝဲ ပှၤမၤဝဲဒၣ်တၢ်သ့ၣ်နီၣ်အလီၢ် ပၣ်ဃုာ်ဝဲဒၣ်လၢ မင်းအောင်လှိုင် အကျါစ့ၢ်ကီးန့ၣ်လီၤ. ယကွၢ်မဲာ်သၣ်ဒုးယတသ့ၣ်ခီသ့ၣ်ညါဘၣ် မ့ၢ်အကဲမတၤလဲၣ် ဘၣ်ဆၣ်သနာ်က့န့ၣ်ဒီး ဖျါထီၣ်ဒုးဖျါထီၣ်လၢပှၤကျါတဂၤစ့ၢ်ကီးန့ၣ်လီၤ. အဝဲန့ၣ်ဒီး ဒ်သိးဒီးယတဲန့ၣ်လီၤ. မင်းအောင်လှိုင် အတၢ်ဟူးထီၣ်တဘျီညါအံၤန့ၣ်ဒီး မ့ၢ်အကအိၣ်ဒီးအတၢ်ဆီတလဲက့ၤအသးခီဧါ. ဘၣ်မနုၤအဃိသတးလဲၣ် တၢ်လၢတၢ်ဒ်အံၤန့ၣ်ဒုး ဒ်သိးဒီးယသ့ၣ်ညါအသိးန့ၣ် မင်းအောင်လှိုင် တမၤဝဲဒၣ်ဘၣ်. တၢ်လၢအဘၣ်ထွဲဘၣ်ဃးလိာ်သးဒီး အောင်ဆန်းစုကြည် အတၢ်ဂ့ၢ်တၢ်ကျိၤန့ၣ် ပထံၣ်လၢအဝဲတမၤတအီၣ်ဝဲဒၣ်ဘၣ်. ဘၣ်မနုၤအဃိသတးလဲၣ် အဝဲပာ်ဝဲဒၣ်လၢ အောင်ဆန်းစုကြည် န့ၣ် မ့ၢ်ဒုၣ်ဒါလီၤ. တမ့ၢ်ပှၤလၢ အကဲဘျုးကဲဖှိၣ်လၢအဂီၢ်ဘၣ်. ဘၣ်မနုၤအဃိသတးလဲၣ် အောင်ဆန်းစုကြည် မ့မ့ၢ်တၢ်ကဲဘျုးကဲဖှိၣ်လၢအဂီၢ်န့ၣ်ဒီး အသုဝဲသ့ၣ်တဖၣ် ကဘၣ်တၢ်သးပ့ၤနီၣ်ကွံာ်အီၤ အဃိသတးဒီးန့ၣ်ဒီး မၤဝဲဒၣ်ကျဲကိးပူၤဒဲး ဒ်သိးဒီးကတြီဝဲဒၣ် ဒေါ်အောင်ဆန်းစုကြည် အကလုာ်ကလုာ် လၢကျဲကိးပူၤဒဲး ဖီၣ်ဒုးဃာ်ဒီးဒုးဃာ်လံ, ဟ့ၣ်ဝဲဒၣ်တၢ်ကမူးတၢ်ကမၣ်ဒီး ဟ့ၣ်ဝဲဒၣ်လံ ဒ်သိးဒီးပသ့ၣ်ညါအသိးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်တဂီၤညါအံၤ ညီကၣ်ကံၣ်ကလးဖုဘၣ်ကံ လဲၤဟ့ၣ်လီၤဝဲဒၣ်တၢ်ယူးယီၣ်ဆူ ဗိုလ်ချုပ်အောင်ဆန်း ဃ့ကလး တၢ်တခါန့ၣ် မ့ၢ်တၢ်လၢအလီၤဆိကမိၣ်ဖးဒိၣ်ညါ ဘၣ်ဃးဒီးတၢ်ဂ့ၢ်တခါအံၤ မ့ၢ်ပယီၤတၢ်ကစီၣ်စံးဝဲဒၣ်ကကလဲၣ်ဒုး ယဲဒၣ်ယတဲတဘၣ်ဘၣ်. ယိၤတၢ်ကစီၣ်န့ၣ် ကွဲးဒၣ်ဝဲတမီၣ်အံၤလီၤ. အဃိသတးဒီးန့ၣ်ဒီး မ့ၢ်အတၢ်တိာ်ပာ်န့ၣ် အယီၤယီၤန့ၣ် မ့ၢ်မၤသးဒ်လဲၣ်တဲတဘၣ်ဘၣ်. အနီၢ်ကီၢ်န့ၣ်ဒုး ဒ်သိးလၢယတဲတ့ၢ်လံအါစုအဘျီအသိးလီၤ. တၢ်လၢကီၢ်ပယီၤတၢ်မုာ်တၢ်ခုၣ်န့ၣ် ဒိးသန့ၤထီၣ်သးလၢ အဝဲ အသုးမုၢ်သံၣ်ဘိလၢအပၢထံအီၣ်ကီၢ်သ့ၣ်တဖၣ်န့ၣ်လီၤ. မ့ၢ်ဆီတလဲကွံာ်အတၢ်ဆိကမိၣ် မ့ၢ်ဆီတလဲကွံာ် အတၢ်ဘျၢအသဲစးသ့ၣ်တဖၣ်န့ၣ် တမ့ၢ်လၢတၢ်ဒုးတၢ်ယၤကကဲထီၣ်လၢထံလီၢ်ကီၢ်ပူၤဘၣ်ယဲၢ်. ကလုာ်ဒူၣ်သ့ၣ်တဖၣ်သနာ်က့ နီၢ်ကီၢ်တမ့ၢ်ပှၤလၢအအၢအသီဘၣ်, မ့ၢ်ပှၤလၢနလိၤနၢ်လိၤလီၤ. အသုဝဲသ့ၣ်တဖၣ် ကလုာ်ဒူၣ်န့ၣ်မး ကလုာ်ဒူၣ်သ့ၣ်တဖၣ် အသုဝဲမ့ၢ်ဒိးဘၣ်တၢ်မၤဂ့ၤအီၤ ဒ်တမူတကိး ဒ်ပုၢ်ဒ်ဝဲၢ် ဒ်မိၢ်ဒ်ပၢ်အသိးန့ၣ် တၢ်ဒုးတၢ်ယၤတအိၣ်ဘၣ်. ကီၢ်ပယီၤတဘ့ၣ် တၢ်ဒုးတၢ်ယၤတအိၣ်ဘၣ်. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢ ပှၤလၢအလဲၤဟးလိာ်ကွဲဘၣ် လၢကီၢ်ပယီၤပူၤသ့ၣ်တဖၣ် ပှၤ tourist ပှၤလဲၤဟးလိာ်ကွဲ ပှၤကီၤလၤဝါမ့ၢ်ဂ့ၤ တကီၤလၤဝါဘၣ်မ့ၢ်ဂ့ၤန့ၣ် အသုဝဲသ့ၣ်တဖၣ်ပလၢၢ်ဘၣ်ဝဲဒၣ်ပှၤကီၢ်ပယီၤဖိ အတၢ်သူၣ်ဂ့ၤသးဝါလီၤ. တဲဝဲဒၣ်လၢပှၤကီၢ်ပယီၤဖိမ့ၢ်ပှၤလၢအသူၣ်ဂ့ၤသးဂ့ၤလီၤ. တမ့ၢ်ပှၤလၢအအၢအသီဘၣ်အဃိသတးဒီးန့ၣ် အနီၢ်ကီၢ်န့ၣ်ဒုးမ့ၢ်လီၤ ဒ်သိးဒီးပှၤ tourist ဖိသ့ၣ်တဖၣ်အတၢ်ပာ်ဖျါန့ၣ် ပတသမၢဘၣ် မ့ၢ်တၢ်လၢအဂ့ၤလီၤ. အဃိသတးဒီးန့ၣ် အနီၢ်ကီၢ်န့ၣ် ပှၤကလုာ်ဒူၣ်လၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် မ့ၢ်ပှၤလၢ အသူၣ်ဂ့ၤသးဝါ, အဃိန့ၣ် အသုဝဲသ့ၣ်တဖၣ်မ့ၢ်ဒိးဘၣ်တၢ်ပၢအီၤလၢပှၤလၢအသူၣ်ဂ့ၤသးဝါန့ၣ် ထံကီၢ်တဘ့ၣ်ကမုာ်ဆံးအါလဲၣ်. ဘၣ်ဆၣ်သနာ်က့ဒီးခဲခါအံၤ အသုဝဲသ့ၣ်တဖၣ်န့ၣ် မ့ၢ်ပှၤလၢအဂ့ၤဘၣ်ဆၣ် ပှၤအၢပၢအသုဝဲသ့ၣ်တဖၣ် အဃိသတးဒီးအဝဲအံၤန့ၣ်မ့ၢ်တၢ်လၢ အလီၤပျံၤလီၤဖုးဒိၣ်မးန့ၣ်လီၤ. ဒီးပဆၢမုၢ်လၢ်လၢ တၢ်ဆီတလဲကကဲထီၣ်အသး, တၢ်ဆီတလဲကကဲထီၣ်အသး, ဒီးပကဘၣ်ခိးကွၢ်ကဒီးခါဆူညါ မ့ၢ်အီၤလၢအတၢ်ဟူးတၢ်ဂဲၤ ကမၤကဒီးဝဲဒၣ်ကကလဲၣ်န့ၣ်လီၤ. ကဲ, တၢ်ညီညီဖိတမၤဝဲဒၣ်ဘၣ်, အဲၣ်ဒိးမၤတၢ်လၢ အထီဒါဟီၣ်ခိၣ်ဒီဖျၢၣ်တၢ်သိၣ်တၢ်သီ အဃိသတးဒီး တၢ်ဒုးတၢ်ယၤတၢ်ထီဒါသ့ၣ်တဖၣ်ကဲထီၣ်ဝဲဒၣ်အသး တကတၢၢ်တကတၢၢ်နီတဘျီဘၣ်န့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.